ယအဲၣ်ဒိး share ဘၣ်ဃးဒီးဘၣ်မနုၤဃိ ဟံၣ်ဖိဃီဖိလီၤဖး ဘၣ်မနုၤဃိ ပှၤတနီၤအဟံးမါဟံးဝၤန့ၣ် ဘၣ်လၢတၢ်နါလဲၣ်နီၤ. ယကနဲၣ်ပၠးသု နဟံးဝၤ နဟံးမါ ပှၤပိာ်မုၣ်တဂၤန့ၣ် အပိာ်မုၣ်တဂၤန့ၣ် အမ့ၢ်ဟံးဒီးနၢ်ယီၢ်ကၠးန့ၣ် လၢ spirit မး အဝဲသ့ၣ် အလဲၤထးနီၤ အဝဲသ့ၣ်ဖျီသးလၢကလၤန့ၣ်ဖျီသးနီၤ. နမ့ၢ်လၢဟံးဘၣ်ပှၤပိာ်မုၣ်တဂၤ ပိာ်မုၣ်တဂၤန့ၣ် ကနၢၤအီၣ်နၤထီဘိလီၤ. သ့ၣ်ညါ တၢ်အိၣ်လၢအပူၤ နလဲၤကဲလၢအဝၤ နကဲအဝၤဂ့ၤ နဟံးဒီးအီၤဂ့ၤ နၢ်ယီၢ်ကၠးအဟံးဒီးအဝံၤလံ အဝဲစံးနၤအ့ၣ်နၤထီဘိလီၤ. တၢ်အ့ၣ်လိာ်ဆိးက့တကဲထီဘိလီၤ. အဃိန့ၣ် တၢ်ခဲလၢာ်န့ၣ် ကဟဲကဲထီၣ်သးလၢ spiritual ဆိလီၤမးနီၤ. ကွၢ်လၢ တဲဝဲ တဲဝဲ တဲဝဲသး ယမ့ၢ်စီၤပၤတဲဝဲ ယဝၤန့ၣ်မ့ၢ်စီၤပၤလီၤ. အဝၤကအဝၤတဲဝဲ တမ့ၢ်သးဝၤဘၣ်တဲဝဲ အလွဲၢ်လံ. အတနီၣ်သးလၢၤဘၣ်န့ၣ်ဧါ. တဲဝဲ သးဖျီသးန့ၣ် marriage 18 နံၣ်လံ. နကွၢ်တဲသးတသ့ၣ်ညါအီၤဘၣ် နကွၢ် တၢ်နါအိၣ်လၢအပူၤန့ၣ်ဧါ တၢ်ပိာ်မုၣ်ဂၤ တဲဝဲသးတသ့ၣ်ညါအီၤဘၣ်. သးတသ့ၣ်ညါအီၤဘၣ်. Prophet TB Joshua တဲ ဒီမါဝၤလီၤတသ့ၣ်ညါလၢၤ ကးပၠးဝါစဲးန့ၣ် ဟဲဒိးတၢ်ထုကဖၣ် တဲဝဲသးဟဲလၢဝဲနမီထံကျိပူၤ သးကဲဝဲဒၣ်စီၤပၤ နးနး Prophet TB Joshua တဲဝဲသးမ့ၢ်စီၤပၤ who are you ဝဲကၠီလဲၣ်. တဲဝဲသးအိၣ်လၢထံကျိပူၤ သးကဲမ့ၢ် တဲဝဲ အဝဲန့ၣ်မ့ၢ်ဒၣ်သးမါလီၤတဲဝဲ. အဟံးဒီးနၢ်ယီၢ်ကၠါန့ၣ် နၢ်ယီၢ်ကၠါန့ၣ် အကဲစီၤပၤအိၣ်လၢ river လၢ spirit ပာ်အီၤ ဒ်အဟံးဒီးနးပိာ်ခွါန့ၣ် No တဲဝဲ Prophet TB Joshua တဲဝဲ တဲဝဲသးသ့ၣ်ညါနၤဘၣ်. အဝဲအဝၤတဲအီၤ နကဲယမါလီၤ. န့ၣ် အဝၤ deliver အီၤလံ. တဲဝဲ န deliver နမါလံမး နမၤထူၣ်ဖျဲးအီၤလံ. အအံၤတုၤလၢအဝဲမ့ၢ်တၢ်နါဟးထီၣ်ဘျီ ပှၤကစးအီၤန့ၣ် ခဲအံၤန့ၣ် တဲဝဲသးဝၤတဲဝဲ အခိၣ်တိခါဒုး ခိၣ်တိတမ့ၢ်သးဝၤဘၣ် တၢ်နါမ့ၢ်အိၣ်လၢအပူၤန့ၣ် အဝဲလၢအကိာ်န့ၣ် ကဲဝဲဒၣ်နၢ်ယီၢ်ကၠါအိၣ်လၢအပူၤ နးပိာ်ခွါအိၣ်လၢအပူၤ အိၣ်လၢထံကျိပူၤ. There's a man that is, my husband sits down like that. The man is in our middle. ပိာ်ခွါတဂၤန့ၣ် အိၣ်ဖဲန့ၣ် ပိာ်ခွါတဂၤအိၣ်အဘၢၣ်စၢၤအဃိန့ၣ် The person will sleep between you people. Yes. So the same man, when we are saying contrary spirit, evil spirit, the man will started fighting. Yes, started fighting. We are fighting together. But can you still see the man now? No. It's gone. Yes. It's gone. နီၢ်ဟးထီၣ်လံ And the man has been following you for how many years now? Since you are 10 years old. Before I marry. Did you tell this man that you are married to a water? No, but there's a day we are in Kaduna that we saw Emmanuel TV. I lay my hand on it. I fell down. Since then, the man was fighting with me. Before, we are not fighting. Today, finally, the man is gone. Okay, အဝဲန့ၣ် ယအဲၣ်ဒိးထံၣ်ယၤတဲဝဲန့ၣ် နးယီၢ်ကၠါဟဲနုာ်လၢပှၤတၢ်မုၣ်ပှၢ်တဂၤတပူၤလီၤ. နးန့ၣ် အကဲဝဲအိၣ်လၢထံကျိပူၤ အကဲဝဲဒၣ် အိၣ်လၢထံကျိပူၤ ကဲဝဲဒၣ်စီၤပၤ အဝဲဟဲလၢအ spirit လၢသးကလၤဘၣ်န့ၣ် ဟဲဒီတၢ်အဲၣ်တီ ဟဲဒီဘျီမၤဝၤအဃိန့ၣ်, အဃိန့ၣ် ဟံၣ်ဖိဃီဖိဂ့ၤဘၣ်လီၢ်ဘၣ်စးနီတစဲးလၢၤဘၣ်န့ၣ်ဧါ. အဝဲအဃိန့ၣ် ပှၤဟံၣ်ဖိဟံၣ်မါန့ၣ် အဝဲနဟံၣ်ဖိဟံၣ်ဝၤန့ၣ် အဃိန့ၣ် နလိၣ်လဲၤဒိးတၢ်ထုကဖၣ် တၢ်လီၤစၢၤလီၤသွဲၣ်အိၣ်တၢ် တၢ်ဝံတၢ်နါဟဲပၣ်ဃုာ်လၢသးကလၤန့ၣ် အဝဲဒၣ်အဖျီသးအဃိန့ၣ် ပှၤစးဖဲပှၤကိးထီၣ်လၢစ့ခိၣ်ခါန့ၣ် အဝဲတနီၣ်သးလၢၤဘၣ်န့ၣ်ဧါ. နီၣ်သးဘၣ်အပှၤစးအီၤ Prophet T.B. Joshua စးအီၤ ကစၢ်ယွၤအခ့အပှၤစးအီၤ တၢ်တဂၤန့ၣ်မုၢ်ဂၤလဲၣ်တဲဝဲ, နဝၤတမ့ၢ်ဧါ, တမ့ၢ်ဘၣ်တဲဝဲ, သးဝဲဒၣ်သးဝၤလၢစီၤပၤလီၤ အိၣ်လၢထံကျိပူၤလီၤ. အဃိန့ၣ် ဘၣ်မနုၤဃိဟံၣ်ဖိဃီဖိဒီမါဝၤအ့ၣ်လိာ်သးဆူၣ်တဒူၣ်န့ၣ် ဒီးတဲဒၣ်လိာ်သးညံးလိာ်သးတန့ၢ်ဘၣ်ဒူၣ်န့ၣ် မနုၤအကိာ်ပူၤအိၣ်လဲၣ်. သုတဘၣ်ထံၣ်လၢပှၤကညီရ့ အကိာ်ပူၤန့ၣ် ဒုၣ်ဒါအိၣ်အဃိန့ၣ်, တၢ်ပိာ်မုၣ်တဂၤအပူၤန့ၣ် ဒုၣ်ဒါအိၣ်အဃိန့ၣ် အဝဲန့ၣ်လီၤ. အဃိန့ၣ် ပဟံၣ်ဖိဟံၣ်မါ ပဟံၣ်ဖိဟံၣ်ဝၤန့ၣ် အဘၣ်လၢမုၣ်ကီၤလံၢ်အိၣ်ဒီဒူၣ် တူၢ်ဝဲတပှဲၤဝဲလီၤဖးအိၣ်ဒီဒူၣ်တၢ်သ့ၣ်တဖၣ်န့ၣ်, တၢ်ဝံတၢ်နါအိၣ်လၢအပူၤ လၢ spiritual ဘၣ်န့ၣ် အဝဲနၢ်ယီၢ်ကၠါအိၣ်လၢပှၤပိာ်မုၣ်ပူၤ, လၢပိာ်ခွါပူၤဂ့ၤ နၢ်မ့ၢ်မးမ့ၢ်အိၣ်န့ၣ် နဟံၣ်ဝဲဘၣ်လီၢ်ဘၣ်စး ဟံၣ်ဖိဃီဖိန့ၣ် တဲမုၢ်အီၣ်ဖးလီၤ, no peace. အဃိန့ၣ် အဝဲန့ၣ် ပှၤအလီၢ်ခံန့ၣ် ပှၤသ့ၣ်တဖၣ်န့ၣ်အိၣ်ဃိ, အဃိန့ၣ် ပမၤကစၢ်ယွၤတၢ်မၤ ပဘၣ်ထံၣ်ဝဲတၢ်သ့ၣ်တဖၣ် ဘၣ်ဃးလၢသူၣ်လၢသးလၢ spiritual ပဘၣ်နၢ်ပၢၢ်ဝဲဒၣ်, ပဘၣ်နၢ်ပၢၢ်ဝဲဒၣ်တၢ်ဝံတၢ်နါအဂ့ၢ်အကျိၤ ပဘၣ်မၤလိ အဃိန့ၣ်မ့ၢ်ဒၣ်တၢ်လၢအရ့ဒိၣ်ဒိၣ်ဘၣ်လီၤ ဒီပုၢ်ဝဲၢ်, ယအဲၣ်ဒိးလၢ နတချုးလဲၤဒိးတၢ်ထုကဖၣ်ဘၣ်န့ၣ်, နမ့ၢ်ဟံၣ်ဖိဟံၣ်ဝၤန့ၣ် လဲၤဒိးတၢ်ထုကဖၣ်လၢယွၤပှၤကညီအိၣ်, နမ့ၢ်သ့ၣ်ညါလီၤသးလၢ တၢ်ဝံတၢ်နါအိၣ်လၢနလိၤ, နမ့ၢ်သ့ၣ်ညါလီၤသးလၢနစ့စိၤသ့ၣ်တဖၣ်န့ၣ် အစ့စိၤ တၢ်သလုၢ်လၢ်သကဲးပဝးလၢအတဂ့ၤဘၣ်အိၣ်လၢနပူၤန့ၣ် လဲၤဒိးတၢ်ထုကဖၣ်, နလိၣ်ဒိးတၢ်ထုကဖၣ်လၢယွၤပှၤကညီအိၣ်, နမ့ၢ်တလဲၤဒိးတၢ်ထုကဖၣ် နမ့ၢ်တထူၣ်ဖျဲးတၢ်ဝံတၢ်နါ နထီၣ်ပှၢ်ဝါ တဲဖးလီၤ, နထီၣ်ပှၢ်ဝါ အ့ၣ်လိာ်သးဝးလိာ်သးလီၤ. တၢ်ဝံတၢ်နါသူဝဲဒၣ်န soul န spirit အဃိန့ၣ် အဃိန့ၣ် ပှၤတနီၤနီၤမ့ၢ်လီၤစၢၤလၢ တၢ်သ့ၣ်တဖၣ်န့ၣ် မၤတနီၤနီၤနၢၤအီၣ်ဝဲန့ၣ် ခီဖျိလၢ တၢ်လီၤစၢၤလီၤသွဲၣ်ဝဲန့ၣ်အိၣ်အဃိလီၤ. Spirit ဝဲန့ၣ် မ့ၢ်အိၣ်လၢအဖိမုၣ်လိၤန့ၣ် လၢအမိၢ်လိၤန့ၣ်အိၣ်ယံၤလီၤ. အဝဲန့ၣ် very strong, very bad spirit ဝဲန့ၣ်. အဃိန့ၣ် ပှၤလၢအခိၣ်ကိး ပိာ်မုၣ်လၢအခိၣ်ကိးသ့ၣ်တဖၣ် အဃိန့ၣ် ပဟံၣ်ဖိဟံၣ်ဝၤတနီၤနီၤ ပဟံၣ်ဖိဟံၣ်မါတနီၤ ဘၣ်လၢတၢ်ဝံတၢ်နါ ပတသ့ၣ်ညါအဃိန့ၣ် နတူၢ်တပ့ၢ်ဘၣ်, နတူၢ်တပ့ၢ်ဘၣ်လၢတၢ်ဂ့ၢ်ဝဲန့ၣ်. မ့ၢ်ထံၣ်ဒၣ်လၢနီၢ်ဃိဒ် နတူၢ်တပ့ၢ်ဘၣ် နဖျိးတဲဖးဝဲန့ၣ် မုၣ်ကီၤလံၢ်စးထးမၠီဝဲန့ၣ်. အဃိန့ၣ် ပကဘၣ် very smart. အၤမ့ၣ်. Yes. အဃိန့ၣ် ယအဲၣ်ဒိး share လၢတဟါညါဒ်သိးသုကန့ၢ် experience ဟံၣ်ဖိဃီဖိလီၤဖးလၢတၢ်ဂ့ၢ် ဟံၣ်ဖိဃီဖိအ့ၣ်လိာ်သးဆူၣ်လၢတၢ်ဂ့ၢ်တၢ်သ့ၣ်တဖၣ်န့ၣ်လီၤ. အမါကိာ်ပူၤအိၣ်ဒီးနၢ်ယီၢ်ကၠါအဃိန့ၣ် နပိာ်ခွါအဃိန့ၣ် ဟံးလိာ်သးလၢ spirit လံ လဲၣ်ထးလၢ spirit လံ. အဃိန့ၣ် အဝဲသ့ၣ်ဖျီသးလၢသးကလၤန့ၣ် ဖျီသးလံ လဲၣ်ထးလံ. အဃိန့ၣ် နဲနကဲအဝၤ နလဲၤဟံး နလဲၤမၤဘူးအီၤဘျီ အဝဲအိၣ်လၢတၢ်ကိးပူၤန့ၣ် သူၣ်ဂ့ၤရၣ် သးတမံနၤ ကွၢ်နၤတမုာ်ဘၣ် လၢနတယါနၤလၢစုလၢခီၣ်. အဃိန့ၣ် တၢ်သ့ၣ်တဖၣ်န့ၣ်မၤသး အဃိန့ၣ် ပကဘၣ်သ့ၣ်ညါပဒုးတၢ်န့ၣ် ပတဒုးတၢ်ပှၤကညီဘၣ် ပှၤစူၢ်က့ၤနာ်က့ၤတၢ်အဃိ တနၢ်ပၢၢ်တၢ်သ့ၣ်တဖၣ်အဃိန့ၣ် ပိာ်မုၣ်တဂၤသ့ပာ်လုၢ်ပာ်ကဲယၤဘၣ် ပှၤအိၣ်လၢအပူၤတဂၤ နကဘၣ်နၢၤ နကဘၣ်နၢၤ နကဘၣ်ဒုၣ်တၢ်အီၤ နကဘၣ် နီၢ်ဟးထီၣ်ကွံာ်. အၤမ့ၣ်. နီၢ်ဟးထီၣ်မ့ၢ်တန့ၢ်ဘၣ် လဲၤထံၣ်လိာ်သးဒီးကစၢ်ယွၤအခ့အပှၤန့ၣ် ကထူၣ်ဖျဲးလီၤ. အဝဲမ့ၢ်တၢ်လၢယအဲၣ်ဒိး share လၢတဟါညါအံၤ တၢ်ဘျုး.